ကဲ ကဲ နံၤလၢအဂ့ၤ နံၤလၢအဂ့ၤ ဒီပုၢ်ဒီဝဲၢ်တမူတကိး ဖံးမူညၣ်တံၢ်သရၣ်သမါ ဖိဒိၣ်ကၢ်လံၤ လၢအိၣ်လၢကီၢ်ချၢသ့ၣ်တဖၣ်နီၤ, တနံၤညါခီန့ၣ်နီၤ ယၤဒီပုၢ်ဒ့ စီၤဘဲ အဝဲဒၣ် ပဟဲထံၣ်လိာ်သး ဒ်သိးဒီးယပာ်ဖျါထီၣ်လၢအပူၤကွံာ်အသိးလီၤ. ဘၣ်ဃးလိာ်သးဒီးစီၤ စီၤဒုးခါ, စီၤဒုးခါ စီၤဖါဒုးခါ အဝဲဒၣ်လိၣ်ဘၣ်ဝဲဒၣ်ဟံၣ်ခိၣ်တၢ်မၤစၢၤ အဃိသတးဒီးန့ၣ်ဒီး တၢ်တဘျီန့ၣ် ယပာ်ဖျါထီၣ်န့ၣ်ဒီး ပှၤမၤစၢၤတၢ်အိၣ်ဝဲဒၣ်ခံဂၤနီၤ, ယကပာ်ဖျါထီၣ်ဆိပှၤခံဂၤန့ၣ်အမံၤနီၤ, ပှၤတိခိၣ်တဂၤလၢအမၤစၢၤတၢ်န့ၣ်နီၤ ဖိဒါ အဝဲအိၣ်လၢ Aberdeen, South Dakota နီၤ, အဝဲမၤစၢၤဝဲဒၣ်စီၤဖါဒုးခါ အဒၢးခိၣ်ပှ့ၤန့ၣ် ယဲၢ်မၢနီၤ, ခံဂၤတဂၤန့ၣ် ပှၤလၢအမၤစၢၤတၢ်န့ၣ် ကိးဝဲဒၣ်မံၤလၢ တူရံကံၣ်မိၣ်နီၤ, အဝဲအိၣ်လၢ Saint Paul, Minnesota ကီၢ်အမဲရကၤနီၤ, တၢ်တဂၤအံၤန့ၣ်ဒီး မၤစၢၤဝဲဒၣ် ယဲၢ်မၢခွံပီၢ်ဒီးခံဘး, ခဲလၢာ်န့ၣ် န့ၢ်ဝဲဒၣ်စ့တကလးခွံပီၢ်ဒီးခံဘးန့ၣ်လီၤ. အဃိသတးဒီးန့ၣ်ဒီး စ့တကလးခွံပီၢ်ဒီးခံဘးအံၤန့ၣ်နီၤ ယဟဲထံၣ်လိာ်သးဒီး အဝဲဒ့ခွါစီၤဘဲ လၢတနံၤညါအံၤခီန့ၣ်ဒီး ယဆိကမိၣ်သးလၢ တိခိၣ်တပတီၢ်နီၤ ပကဟ့ၣ်မၤစၢၤဆိပာ်စၢၤ အဝဲဒၣ်အဒၢးခိၣ်ပှ့ၤန့ၣ် ယဲၢ်မၢနီၤ, မ့ၢ်ဘျီန့ၣ် အစ့အိၣ်တ့ၢ်က့ၤယဲၢ်မၢခွံပီၢ်ဒီးခံဘးန့ၣ် တၢ်တခါန့ၣ် ယကလဲၤကဒါက့ၤဆူမဲာ်ညါတပတီၢ်နီၤ, ဆူမဲာ်ညါတပတီၢ်န့ၣ် ခီပညီလၢအဝဲတ့ဒၢးမ့ၢ်ဝံၤမးနီၤ, တ့ဒၢးမ့ၢ်ဝံၤမးန့ၣ်ဒီး ပကလဲၤထီၣ်အဒၢး ဝံၤဘျီန့ၣ်ဒီး ဖဲန့ၣ်အခါန့ၣ် ယကလဲၤပှ့ၤနီၣ်ဒီးဘုဘ့ၣ်ဘုသးတနီၤ ဝံၤဘျီစ့လၢအအိၣ်တ့ၢ်က့ၤတနီၤန့ၣ် ယကလဲၤဟ့ၣ်လီၤက့ၤ အဝဲစီၤဖါဒုးခါအနီၢ်ကစၢ်န့ၣ်လီၤ. ကဲ စ့ယဲၢ်မၢနီၤ ဆိပာ်စၢၤ ပကဟ့ၣ်လီၤဆိလၢအဝဲဒၣ် ဒ့ခွါစီၤဘဲနီၤ အစုပူၤတၢ ခံ သၢ လွံၢ် ယဲၢ် စ့ယဲၢ်မၢအံၤန့ၣ်နီၤ ဒ့ခွါစီၤဘဲအဝဲဒၣ်က လဲၤဟံးဆိပာ်စၢၤဝဲဒၣ်မူဒါနီၤ လၢလဲၤပှ့ၤန့ၢ်ဝဲဒၣ်ဟံၣ်ခိၣ်ထးဝါသ့ၣ်တဖၣ်နီၤ ခဲလၢာ်ယဲၢ်မၢပှ့ၤန့ၣ်လီၤ. အဃိသတးဒီးန့ၣ်ဒီး အဝဲ ဒ့ခွါစီၤဘဲအံၤလီၤ အဝဲမ့ၢ်ပှၤလၢ ဒုးသ့ၣ်ညါယၤနီၤ ဘၣ်ဃးဒီး တံၤစီၤဖါဒုးခါတဂၤအံၤနီၤ အဝဲလိၣ်ဘၣ်တၢ်မၤစၢၤ အဃိသတးဒီးန့ၣ်ဒီး ယဆိကမိၣ်သးလၢ နဲဒၣ်နမ့ၢ်ပှၤလၢအတီခိၣ်ရိၣ်မဲနီၤ လၢကတ့န့ၢ်အဝဲပှၤတဂၤဒၢးအံၤန့ၣ် အဃိသတးဒီးန့ၣ် နတဲပၠးကွၢ်ပုၢ်ဖိဝဲၢ်ဖိ ပှၤလၢအမၤစၢၤတၢ်တစဲးဖိဘၣ်ဃးဒီး စီၤဖါဒုးခါတဂၤအံၤ အဂ့ၢ်ကျိၤစဲးဖိနီၤ မ့ၢ်နီၤ အဝဲဒၣ်စံးဘျုးစံးဖှိၣ်ဘၣ်နီၤ အဝဲစီၤဒါဒါ ဒီးနီၢ်ဒုမိၢ်လဲၣ် ဖိဒါ ဒီးတူရံကံၣ်မိၢ် တူရံကံၣ်မိၢ်နီၤ ဝဲဒၣ်ပှၤခံဂၤဒီး စံးဘျုးစံးဖှိၣ်ဘၣ်ဒိၣ်မးနီၤ လီၤဆီဒၣ်တၢ်လၢ ယဲဒၣ်န့ၣ် ယအိၣ်လၢကစၢၢ်ကျါနီၤ ကစၢၢ်ကျါတၢ်လီၢ်လၢမဲာ်တီၢ်တၢ်ပၢၤနီၤ ယအိၣ်ဘၣ်ဒီးဖးယံာ်လံ ယအိၣ်ဒီးပုၢ်ဒီးဝဲၢ်ဒီးဒူသဝီဖိနီၤ အဃိဒီးယမၤတၢ် ဒီးတနံၤမဟါတဟါဒီး ယထံၣ်လၢဖါတံၢ်တဂၤန့ၣ်နီၤ အဖိဒိၣ်ကၢ်လံၤ ဒီးကျီအ့ၣ်သ့ၣ်ဝၣ်လၢာ်ထီၣ်လံ အဒၢးတအိၣ်ဘၣ်နီၤ အဝဲလိၣ်ဘၣ်က့ၤထးဝါ တဲဝဲဒၣ်ထးဝါဒီး မ့ၢ်သ့မ့ၢ်ဘၣ်မၢယဃုအီၤ ယဃုတဘၣ်ယဲၢ်ဘၣ်နီၤ ယဃုတသ့ယဲၢ်ဘၣ်ဝဲ ယနီၣ်ဘၣ်လၢသရၣ်ဒဲန့ၣ် မ့ၢ်လၢအဝဲဒၣ်ဟးမၤစၢၤတၢ်ဒီးယၤတဘျုးဝီလံ အဝဲယတဲအီၤကၠီ နရၤလီၤဝဲတၢ်သးခုကစီၣ်န့ၣ် မ့ၢ်ကကဲထီၣ်တၢ်အဲၣ်ယၤနီၤ အဝဲဒၣ်ရၤလီၤဝဲဒီး တနံၤညါယသးခုဒိၣ်မးနီၤ လၢန့ၢ်ဘၣ်စ့ စ့ယဲၢ်မၢဒီး ယကက့ၤပှ့ၤဟ့ၣ်အီၤထးဝါမးနီၤ ထးဝါလဲၤကိ အဝဲဒၣ်န့ၣ် မ့ၢ်ဝဲကၠီဒုးခါန့ၣ်နီၤ အဝဲတၢ်အိၣ်မူန့ၣ်နးမး နံၣ် 60 ဘျဲၣ်ဝဲဒီးအဒၢးလီၢ်တအိၣ်လၢၤဘၣ် အဖိလံၤအဖိမါဒီး အတၢ်ကျါန့ၣ်တအိၣ်လၢၤဘၣ် တၢ်လဲၤသဒၣ်လံ အဃိန့ၣ်ဒီး အိၣ်ဂ့ၤတဂၤဒီး အကၢ်စုကတၢၢ်ခီၣ်ကတၢၢ်မး အဃိဒီး ယသးခုစံးဘျုးနီၤ မ်ပၢ်ယါယၤကဆိၣ်ဂ့ၤစ့ၢ်ကီး သုခံဂၤနီၤ ဖိဒါဒါဒီးဝဲနီၢ်တူရံမိၢ် တူရံကံၣ်မိၢ် တူရံကံၣ်မိၢ်နီၤ စံးဘျုးစံးဖှိၣ်ဒိၣ်မးလီၤ တၢ်ဘျုးနီၤ မ့ၢ်နီၤ အဝဲန့ၣ်မ့ၢ်ဝဲဒၣ် ဒ့ခွါစီၤဘဲနီၤ အတၢ်ကတိၤပာ်ဖျါဘၣ်ဃးဒီး စီၤဖါဒုးခါအဂ့ၢ်အကျိၤန့ၣ်လီၤ. အဝဲဒၣ်မ့ၢ်ပှၤတဂၤလၢ အဖိမါတအိၣ်လၢၤဘၣ် ဒီးအကစၢ်ဒီးညါပှၢ်လံက့ၤ အဃိသတးဒီးန့ၣ်ဒီး စုကတၢၢ်ခီၣ်ကတၢၢ် ကူၣ်ဝဲဒၣ်တသ့ကးဝဲဒၣ်တဘၣ်ဘၣ် ယဆိကမိၣ်ကစၢ်ကူၣ်မ့ၢ်သ့ကးဝဲဒၣ်မ့ၢ်ဘၣ်ဒီး တလိၣ်ဘၣ်ကိၢ်ဘၣ်ဂီၤပှၤကူပှၤဂၤစ့ၢ်ဘၣ်. အဃိသတးဒီးန့ၣ်ဒီး ပတီၢ်တုၤလၢပှၤဘၣ်တ့န့ၢ်က့ၤအီၤ ဒၢးအလီၢ် အဃိသတးန့ၣ်ဒီး ယဆိကမိၣ်ဒၢးဖျၢၣ်အံၤကဘၣ်တၢ်ဆၢကတီၢ်ပှဲၤသီက့လဲၣ်နၤ နကနၣ်ကွၢ် လၢဂီၤန့ၣ် အဝဲကဟဲလီၤတီဟ့ၣ်ထးဝါဝီ ခဲတဂီၤခဲတဂ့ၤ ကဘၣ်သၢသီလွံၢ်သီတဂ့ၤန့ၣ် တၢ်တီၤညါဘၣ်လၢအမၤဘူၣ်မး ကဘၣ်သၢသီလွံၢ်သီ ဒၢးန့ၣ်ဝံၤလီၤ ကန့ၣ်န့ၣ် ဒၢးမ့ၢ်ဝံၤန့ၣ်ဒီး ဖဲန့ၣ်ခါန့ၣ်ဒီး စ့လၢအိၣ်တ့ၢ်က့ၤဝဲဒၣ် ယဲၢ်မၢခွံဘီဒီးခံဘးန့ၣ် ယကလဲၤပှ့ၤနီၣ်ဘုဘ့ၣ်ဘုသး ပကထံၣ်လိာ်သးဖဲန့ၣ်တဘျီကဒီး ပကဘၣ်လဲၤတီထီၣ်ဟုသးဘျီန့ၣ် ပကဘၣ်လဲၤဒံးတၢ်ဖးယံၤညါ ကျဲန့ၣ် တၢ်တဂ့ၤတၢ်တဝါဘၣ် နဲဒၣ်နအိၣ်န့ၣ် ယံာ်လံန့ၣ် ယဲယအိၣ်ယံာ်န့ၢ်ကနၤဒံး အိၣ်ဝဲဒၣ်လၢညၣ်အူထၣ်န့ၣ် ဟဲလီၤလိလိကတုၤမဲၢ်ဆီး မဲၢ်ဆီးဟဲလီၤလိလိကတုၤမဲၢ်လမၣ် မဲၢ်လမၣ်လိလိကတုၤမဲၢ်တီ မဲၢ်တီလိလိကတုၤကမဲၢ်တရံး မဲၢ်တရံးလိလိကတုၤကထံခိၣ်ခံဂၤ လဲၤဝဲပှၤကၢၣ်တဘျီ တၢ်ဃိသတးဒီးန့ၣ် ပလဲၤမၤစၢၤတၢ်န့ၣ် လၢတၢ်လီၢ်တၢ်ကျဲလၢကစၢၢ်ခိၣ်လၢကျိကျါဆှံဆှံကလါလီၤ. မ့မ့ၢ်လၢတၢ်ဘီၣ်တၢ်ညီလီၤန့ၣ် တလိၣ်မၤစၢၤက့ဘၣ် မ့ၢ်တဲလိၤလိၤ မ့မ့ၢ်လၢကျဲမုၢ်ခိၣ်တၢ်ကပိာ်တၢ်ကပၤလိၣ်လိၣ်မၤစၢၤဘၣ်. ပလဲၤမၤစၢၤန့ၣ် ပှၤလၢအလီၤဘၣ်တၢ်မၤစၢၤသပှၢ်ကတၢၢ်န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ် စီၤဖါဒုးခါ အဒၢးတၢ်မၤစၢၤအဂ့ၢ်အကျိၤန့ၣ်လီၤ. စံးဘျုးဘၣ်ဖိဒါဒီးတူရကံမိဒိၣ်မး လၢသုတၢ်မၤစၢၤတဘျီညါအံၤ ပနာ်သပှၢ်ပှၢ်လၢဆူမဲာ်ညါအသီတအါလၢၤဘၣ် စီၤဖါဒုးခါအဒၢးကဝံၤဝဲဒၣ်သပှၢ်ကတၢၢ်န့ၣ်လီၤ. ကဲဆူမဲာ်ညါတခါန့ၣ် စ့အိၣ်ဒံးတမၢယဲၢ်ပီၢ်ဒံး, တၢ်တမၢယဲၢ်ပီၢ်အံၤန့ၣ် စ့တခါန့ၣ် ဟဲဝဲဒၣ်လၢသရၣ်မုၣ်လါစ့ဖီ, သရၣ်မုၣ်လါစ့ဖီန့ၣ် တမ့ၢ်အမၤစၢၤဒုးခါဘၣ် တၢ်တခါအံၤန့ၣ်, အဝဲဒၣ်ဘၣ်ယၤန့ၣ် ပာ်ဖျါထီၣ်ကလဲၤဃီလဲၣ်လၢဒူပူၤသဝီပူၤန့ၣ် အဝဲဒၣ်ကျဲ ဒ်သိးလၢယဟးတ့စၢၤဘၣ်ကျဲမး, အန့ၣ်ကျဲအိၣ်ဒံးတတီၤဒီး အဝဲဒၣ် မီၢ်တကါထီၣ်တန့ၢ်ဘၣ် ကဟ့ၣ်လၢဟံၣ်ဒီးတညီဘၣ်, အဝဲခဲန့ၣ် အကပှ့ၤပူသမ့ဝီန့ၣ် အကတ့ထီၣ်ဖဲကြီမီၢ်ကါပ့န့ၣ်လီၤ, ခံပ့ တပာ်တပ့ တပာ်တပ့ယါန့ၣ် ပပဲဖးလဲၢ်က့တအိၣ်ဘၣ်, ပမၤခံပ့ခံပ့မဟါန့ၣ် တဲလိာ်သးဝီ, ယတခွါမုၣ်ထုးထီၣ်ဝဲ တဂၤတဲဂၤတဲဒီး ထီၣ်ဘး 25 တဲ, ဝဲလၢ 25 တဲ ဝဲလၢပှၤကလဲၤတ့ထီၣ်ဒၣ်န့ၣ် ပဘၣ်ဝါလၢဝါမဲာ်ဒ်ဧါ, ဝါလၢဝါမဲာ်ဝဲ ပဘၣ်တ့န့ၣ်ဘၣ်ဒီး ကဘၣ် 2 နံၤ, 2 နံၤ ကဘၣ်တီဝီန့ၣ် တၢ်အိၣ်ဘှံးဒီး တအိၣ်ယံၤဘၣ်ဝီ, ယတဲဒီး ယဆဲးကျၢလၢနၤဝီ ယတဲ မ့ၢ်သရၣ်မုၣ်သ့တၢ်ဘၣ်တၢ်ယၤယန့ၣ်မး, ဝဲ ဒ်သိးယတၢ်သးဆၢမုၢ်လၢ်လီၤမး, နီၢ်ကဒီး ယသးခုဒိၣ်မးလၢပကဲထီၣ်ယၤ, ယကက့ၤပှ့ၤအီၤညၣ်ဒၢးကါဖဲဧါ အီၣ်ဃီကီၢ်မး. အဝဲန့ၣ်ဒီး တၢ်တမၢယဲၢ်ပီၢ်အံၤ သရၣ်မုၣ်လါစ့ဖီ ဟ့ၣ်လီၤဝဲဒၣ်လၢပှၤတ့ကျဲသ့ၣ်တဖၣ် လၢနပာ်ဖျါထီၣ် အတၢ်အီၣ်ပှ့ၤ, အခီပညီန့ၣ်ဒီး ကပှ့ၤအီၣ်ညၣ်ဒၢးကန့ၢ် ဆံဆဲၣ်ဖျၢၣ်က့ၤ, ဒီးကါဖဲမဒုမတၤ, အဃိသတးဒီးန့ၣ်ဒီး တၢ်ဖံးစၢၤမၤစၢၤ လၢပှၤလၢအဝဲဒၣ်ဟဲမၤစၢၤသ့ၣ်တဖၣ်အတၢ်အီၣ်ပှ့ၤအဂီၢ်န့ၣ်လီၤ. အဝဲအံၤဒီးပစံးဘျုးဘၣ် သရၣ်မုၣ်လါစ့ဖီဒိၣ်မး ဘၣ်ဃးဒီးတၢ်ဖံးစၢၤမၤစၢၤတဘျီညါအံၤန့ၣ်လီၤ. ကဲ တၢ်လၢန့ၣ်ဒီးတဲလီၤတူၢ်လီၤတဲာ် မဒုမတၤလၢအဲၣ်ဒိးပာ်ဖျါ အိၣ်တမံၤမံၤဒံးဧါ. အဝဲဒၣ် အိၣ်ဒီးတထံၣ်ဒီးနီၤ အဝဲဒီပုၢ်ဝဲၢ်ပှၤကွၢ်တၢ်ဖိကိးဂၤဒဲးနီၤ, အိၣ်လၢကီၢ်ကၠီၣ်တဲၣ်မ့ၢ်ဂ့ၤ အိၣ်လၢပယီၤကီၢ်မ့ၢ်ဂ့ၤ အိၣ်လၢကီၢ်ချၢမ့ၢ်ဂ့ၤသၢ, ယအဲၣ်ဒိးလၢ မ့ၢ်တဲဘူးယၤမ့ၢ်မဲာ်ဆှးယၤ, ယမိၣ်သးဟ့ၣ်လၢနသုကွၢ်စူၣ်ယၤက့နီၤ လၢ ယလိာ်ကွဲအဝဲပှၤကိးဝဲလၢ reel နီၤ လၢ Facebook န့ၣ် ယတၢ်န့ၣ်အမံၤလၢ ဘဲလါအီဖါ လၢယိၤ လၢယိၤ ယိၤကျိာ်နီၤ, လၢယိၤကျိာ်နီၤ အဝဲအဃိဒီး တနီၤနီၤနမ့ၢ်ကွဲးကဘၣ် တဘၣ်ဘၣ် ယမၤတဘၣ်ယဲဘၣ် နီၢ်ကီၢ်ယဆိကမိၣ်န့ၣ် ယမၤတၢ်တဘျုးလါလံက့ မၤသးဒီး ဆၣ်ဟဲတဖိခံဖိလံ, ဝဲနီၤ က့န့ၣ် အပၢၢ်လီၤခံဘၣ်ဒံးလီၤ, ဝဲဒၣ်ယဆိကမိၣ်လၢဒီပုၢ်ဝဲၢ်လၢကီၢ်ချၢဒီး မ့ၢ်ကွၢ်ယၤဒုး ဒီးတၢ်ဂံၢ်တၢ်ဘါဟဲမ့ၢ်အါဒီး ဒ်သိးယဟးမၤစၢၤ ပုၢ်ဖိဝဲၢ်ဖိလၢကစၢၢ်ကျါလၢဖီၣ်ညါကသ့အါထီၣ်မး, အဃိယအဲၣ်ဒိးလၢသု ဆီၣ်ကွၢ်ဝဲထံၣ်နီၤ, ဘဲလါအီဖါလၢယိၤကျိာ်နီၤ, สระแอ บอใบไม้ รอเรือ การันต์ မ့ၢ်ဝဲန့ၣ် ลอลิง สระอะ ออ่าง ออ่าง งองู ฟอฟาน ไม้โท สระอา နီၤ, လါအီဖါ, ဘဲလါအီဖါ, ဘဲန့ၣ် နထဲတဲာ်လၢယဲဘၣ် လါအီဖါက့ၤမး, ယအဲၣ်ဒိး ယစံးဘျုးစံးဖှိၣ်ဘၣ် ပှၤကွၢ်တၢ်ဖိကိးဂၤဒဲးနီၤ, မ့ၢ်သ့မ့ၢ်ဘၣ်ဒီးကွၢ်က့ၤဝံၤဒီး ဟ့ၣ်ဂံၢ်ဟ့ၣ်ဘါပခံဂၤမးနီၤ, အဃိဒီး ဒီပုၢ်ဝဲၢ်ကန့ၢ်ဘျုးန့ၢ်ဖှိၣ်အါသူညါနီၤ တၢ်ဘျုးနီၤ. မ့ၢ် အဝဲန့ၣ်မ့ၢ်ဝဲဒၣ် အဝဲဒၣ်ဒ့ခွါစီၤဘဲ အတၢ်ဘိးဘၣ်သ့ၣ်ညါက့ၤဝဲဒၣ်, မ့ၢ်သ့န့ၣ် မၢပုၢ်ဖိဝဲၢ်ဖိ လၢကီၢ်ချၢသ့ၣ်တဖၣ်ကွၢ်စၢၤအီၤ လၢအဝဲ Facebook အ reel video လၢအဝဲဒၣ်ဖီၣ်လီၤဝဲဒၣ်စ့ၢ်ကီး, ဒီးယတဲလိာ်ကွဲအီၤတၢ်လၢ ပှၤလိာ်ကွဲ TikTok တမျိုး ဒီးပှၤလိာ်ကွဲ reel တမျိုးန့ၣ် ယတဲအီၤလၢအဲၣ်ဒိးနကဘၣ်မၤပျုၢ်မၤတြီၤနသးလီၤ. မ့မ့ၢ်ပှၤယိယိနဖီၣ်လီၤတၢ်ယိယိ ပှၤကွၢ်ဝဲဒၣ်တမုာ်ဘၣ်. အဃိသတးဒီးန့ၣ်ဒီး နကွၢ်ပၠးကွၢ် ဒ်သိးဒီးအမံၤအသၣ်လၢအဝဲဒၣ်တဲပၠးဂုာ်သုန့ၣ်လီၤ. ဘဲဝံၤဘျီန့ၣ်ဒီး ကဆူၣ်လီၤဃိ ဝံၤဘျီန့ၣ် လါအီဖါ သုနုာ်လီၤကွၢ်ဖဲမ့ၢ်န့ၣ်န့ၣ် သုကထံၣ်ဘၣ်ဝဲဒၣ် အတၢ်ဟူးတၢ်ဂဲၤဖဲန့ၣ်ဒီး အဝဲကဆဲးသးမျိုးမျိုးလီၤ. အဝဲကဆဲးသးမျိုးမျိုးလီၤ. အဃိသတးဒီးန့ၣ်ဒီး သုကွၢ်စၢၤအီၤက့ၤ ဘၣ်မနုၤအဃိသတးလဲၣ် အဝဲဒၣ်ဟ့ၣ်တၢ်ဒိမးနီၤ မုၢ်တနံၤဒီး အတၢ်အဆၢကတီၢ်မ့ၢ်ဘၣ် အခ့ခါမ့ၢ်ဘၣ် တၢ်ဟဲနုာ် တၢ်ဘၣ်ဘျုးဘၣ်ဖှိၣ်မ့ၢ်ဟဲနုာ်ဘၣ်ဖုးန့ၣ်ဒီး အဝဲကလဲၤက့ၤလၢ တၢ်ဖံးစၢၤမၤစၢၤ ပုၢ်ဖိဝဲၢ်ဖိလၢကစၢၢ်ခံကလိကျါသ့ၣ်တဖၣ်အဂီၢ်လီၤ. မ့မ့ၢ်လၢအကစၢ်ဂီၢ်န့ၣ် ယဆိကမိၣ်သးလၢတမ့ၢ်လၢအကစၢ်ဘၣ်ကိၢ်ဘၣ်ဂီၤဝဲဒၣ်ထဲန့ၣ်တဘၣ်. မ့မ့ၢ်လၢ တၢ်ဖံးတၢ်မၤတခါအံၤ ကကဲထီၣ်က့ၤဝဲဒၣ်လၢတၢ်ဖံးစၢၤမၤစၢၤ လၢပှၤအါဒံအါဂၤအဂီၢ်န့ၣ်လီၤ. သးပ့ၤနီၣ်တဂ့ၤနီၤ လဲၤကွၢ်စၢၤ လဲၤ follow စၢၤအီၤက့ၤတက့ၢ်. ကဲ အဝဲအံၤမ့ၢ်ဝဲဒၣ်တနံၤညါ ပထံၣ်လိာ်သးပဝဲဒၣ်ခံဂၤ ပတၢ်ဂ့ၢ်တၢ်ကျိၤအိၣ်ဒၣ်ဝဲအံၤလီၤ. ပကထံၣ်လိာ်ကသးတဘျီန့ၣ်လၢအဝဲစီၤဒုးခါ အဒၢးမ့ၢ်ဝံၤမး ဖဲန့ၣ်အခါန့ၣ် ပကထံၣ်လိာ်သးတဘျီ ဒီးပကလဲၤဒိသကိးတၢ်ဂီၤမူဖဲန့ၣ်တဘျီကဒီးန့ၣ်လီၤ. ကဲ တၢ်ဂီၤမူတကုာ်ညါဒီး ပမၤကတၢၢ်ညီထဲထဲအံၤလီၤနီၤ. တၢ်ဘျုးလီၤ. တရူးစုကဲးဖိ တရူးစုကဲးနီၤ. ဘၣ်တရူးဒ်နၤ ဘၣ်ကွၢ်ယၤမ့ၢ်အါဒၣ်ကဲး နမ့ၢ်ကွၢ်စီၤဘဲနညိကထီမး.